KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်မူဒီး ကီၢ်ဆၣ်လၢၢ်ဒိၣ်တဖၣ်အပူၤ သုးကီၣ်ကးအသုးတဖၣ် ပညိၣ်ခးလီၤကျိဖးဒိၣ်လၢကမျၢၢ်အိၣ်ဆိးဒိၣ်သဝီဒီး တၢ်ဖံးအီၣ်မၤအီၣ်အလီၢ်ပူၤအဃိ ကမျၢၢ်ဘၣ်ဒိခံဂၤဟံၣ်ဃီလွံၢ်ဖျၢၣ်ဒီးတၢ်သူၣ်ထီၣ်တဖျၢၣ်ဘၣ်ဟးဂီၤဝဲ ကျီယဲၢ်ဒုးဘၣ်သံဝံၤ ဘၣ်ဒိဘၣ်ထံးဝဲ 13 ဒုန့ၣ်လီၤ. KNU ကီၢ်ဆၣ်လၢၢ်ဒိၣ်တၢ်ပၢဟီၣ်ကဝီၤပူၤ ဖဲ 2024 နံၣ် လါမ့ၤ 23 သီနံၤ ဂီၤ 9 နၣ်ရံၣ် 48 မံးနံးအကတီၢ် သုးကီၣ်ကးအသုးတဖၣ်အိၣ်ဖဲမုၢ်ဃၢ်ပျီဝံၤ ခးစိဃီၤကျိဖးဒိၣ် 120 မမ တဖျၢၣ် ဆူပီၣ်ကိသဝီဒီး လီတဲာ်ပိၢ်ဖးအဃိ ရွှေတဲစူသဝီဖိ ဦးကျော်စိုး သးနံၣ် 62 နံၣ်လၢ ဟဲဟးဖဲသဝီအံၤ ဘၣ်ဒိဝဲအခီၣ်တကပၤန့ၣ်လီၤ. ဖဲ 2024 နံၣ် လါမ့ၤ 24 သီနံၤ ဂီၤ 8 နၣ်ရံၣ်အမံးနံး 10 အကတီၢ် သုးကီၣ်ကးအသုးဟဲခးလီၤတၢ်လၢကဘီယူၤဒုးသုး ဖဲဟံၣ်ဖိဒဲသဝီကပၤ ကမျၢၢ်တၢ်ဖံးအီၣ်မၤအီၣ်အလီၢ်အဃိ သဝီဖိအကျီၢ်လၢပျၢ်လီၤဝဲဖဲန့ၣ် 13 ဒုးဘၣ်ဒိဘၣ်ထံးဝဲန့ၣ်လီၤ. ဖဲ 2024 နံၣ် လါမ့ၤ 25 သီနံၤ ဟါ 10 နၣ်ရံၣ်အကတီၢ် သုးကီၣ်ကးအသုးလၢအိၣ်ဆီလီၤအသးဖဲ ပ့စလိး ခလရ 264 သုးရ့ၣ် ခးလီၤကျိဖးဒိၣ် 120 မမ အဖျၢၣ် 10 ဒီးလီၤတဲာ်ဝဲဒၣ်ဖဲ ကၠီၣ်ကိသဝီခံဖျၢၣ်, ကီမဲသူသဝီခံဖျၢၣ်, ယီၢ်သွါကိသဝီပူၤလွံၢ်ဖျၢၣ်ဒီး ကဲကွ့သဝီပူၤခံဖျၢၣ်အဃိ စီၤကူငဲးအကျီၢ်တဒုဘၣ်သံဝဲန့ၣ်လီၤ. ဖဲ 2024 နံၣ် လါမ့ၤ 24 သီနံၤ ဂီၤ 8 နၣ်ရံၣ်အမံးနံး 10 အကတီၢ် လၢကီၢ်သူလ့ၤကီၢ်ဆၣ်မူတၢ်ပၢဟီၣ်ကဝီၤအပူၤ ဖဲမိၢ်ည့တဲသဝီဒီး ကွံဒိၣ်ဃီၣ်သဝီပူၤ သုးကီၣ်ကးအကလံၤသုးဟဲခးလီၤတၢ်အဃိ ကမျၢၢ်အိၣ်ဟံၣ်လွံၢ်ဖျၢၣ်ဘၣ်ဟးဂီၤဝဲလီၤ. အလီၢ်ခံဖဲ 8 နၣ်ရံၣ် 15 မံးနံးအကတီၢ် ဟဲတ့ၢ်လီၤမ့ၣ်ပိၢ်လၢ ကီၢ်ဆၣ်မူကွံဒိၣ်ဃီၣ်သဝီဒီး မီကနဲတဖၣ်အပူၤဒီး တၢ်ဘၣ်ဒိဘၣ်ထံးတအိၣ်ဘၣ်ဆၣ် ဖဲ 8 နၣ်ရံၣ်မံးနံး 20 အကတီၢ် ဟဲတ့ၢ်လီၤကဒီးတၢ်ဖဲမိၢ်ည့တဲသဝီအဃိ ကမျၢၢ်ဘၣ်ဒိတဂၤဒီး တၢ်သူၣ်ထီၣ်ဟးဂီၤတဖျၢၣ် တကးဘၣ်ဟဲခးလီၤတၢ်လၢ helicopter ကဘီယူၤဒုးသုးအိၣ်ဝဲန့ၣ်လီၤ.